ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သးသမါခဲလၢာ်သ့ၣ်, ပာ်ဖျါသုတၢ်ကစီၣ်တခါ, ဖဲလါယူၤထီၣ်ဝဲဒၣ် 11 သီနံၤန့ၣ် သုးမီၤစိရိၤ အဝဲမ့ၢ်အီၤလဲၣ် ထုးထီၣ်ဘိးဘၣ်ရၤလီၤဝဲဒၣ်လၢ အဝဲ PDF ဖုတဖၣ်လၢအထီဒါဝဲသ့ၣ်န့ၣ် မ့ၢ်ကဟ့ၣ်လီၤအသး လၢအဝဲသ့ၣ်စုပူၤန့ၣ် အဝဲသ့ၣ်ကကွၢ်က့ၤဝဲဒၣ်ဒ်သိးလၢ တၢ်ထီဒါဝဲဒၣ် အဝဲ သဲစးတၢ်ဘျၢလၢ 2008 တၢ်ဘျၢန့ၣ် အဝဲသ့ၣ်ကဘှီဘၣ်ကမၤဘၣ်က့ၤဝဲဒ်သိးဒီး ထံကီၢ်သ့ၣ်တဖၣ်န့ၣ် ကအိၣ်မုာ်အိၣ်ခုၣ်ဂီၢ်ခီဖျိလၢ အဝဲသ့ၣ်တဖၣ်န့ၣ် PDF သ့ၣ်တဖၣ်န့ၣ် ထီဒါဝဲသ့ၣ်အဃိဒီး ထံကီၢ်တၢ်မုာ်တၢ်ခုၣ်တအိၣ်ဘၣ်. အဃိသတးအဝဲတဲဝဲဒၣ်လၢမ့ၢ်မၤ ထံလီၢ်ကီၢ်ပူၤနီၣ် ကလုာ်ဒူၣ် ခီပညီ ကီၢ်ပယီၤတၢ်ဘၣ်သဂၢၢ်ဘၣ်ဂံာ်ဂူာ်မ့ၢ်ဂ့ၤနီၣ် ကဘှါရှဲဝဲ ဒီးကလုာ်ဒူၣ်တၢ်ဘၣ်ဂံာ်ဂူာ်မ့ၢ်ဂ့ၤ ကဘှါရှဲဝဲ ဒီးပကအိၣ်ဒီးတၢ်ဃူတၢ်ဖိး ဒီးပကမၤတၢ်လၢတၢ်လဲၤထီၣ်လဲၤထီအဂီၢ်န့ၣ် အဝဲသ့ၣ်တူၢ်လိာ်မုာ်ဝဲဒၣ် PDF တဖၣ်ခဲလၢာ်ခဲဆ့န့ၣ်လီၤ. အဝဲန့ၣ် သုးမီၤစိရိၤဘိးဘၣ်ရၤလီၤဖဲလါယူၤ 11 သီနံၤလီၤ. ဒီးလၢ အဝဲသ့ၣ်မၤစ့ၢ်ကီးဒီးတၢ်မူတခါလၢ PDF ဖိကဟ့ၣ်လီၤအသးယဲၢ်ဂၤ ပိာ်ခွါသၢဂၤဒီးပိာ်မုၣ်ခံဂၤ ဒီးကဟ့ၣ်လီၤအသးအဃိသတးဒီး အဝဲသ့ၣ်မၤနၢၤဝဲဒၣ်တၢ်ရဲၣ်တၢ်ကျဲၤလၢတၢ်တူၢ်လိာ်မုာ်က့ၤအဝဲသ့ၣ် ဒ်သိးဒီးအဝဲဟီၣ်ခိၣ်ကထံၣ်ဝဲမး ဘၣ်ဆၣ်သနာ်က့ဒီးတၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်လၢသုးမီၤစိရိၤသ့ၣ်တဖၣ်တၢ်ကူၣ်တရံးန့ၣ်လီၤ. ဘၣ်မနုၤဃိလဲၣ်ခဲအံၤန့ၣ် ခီဖျိလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအါတလၢအဃိသတးဒီး အဝဲမၤလီၤဆှးက့ၤအသး ဒီးတဲဝဲဒၣ်လၢဒ်သိးလၢ PDF သ့ၣ်တဖၣ်မ့ၢ်ကဟ့ၣ်လီၤအသး မ့ၢ်ကအးလီၤတၢ်စုကဝဲၤစုအအိၣ်န့ၣ် ဒီးကဲထီၣ်ဝဲကမျၢၢ်ဒ်သိးကမျၢၢ်ဖိဒၣ်ဝဲန့ၣ် တၢ်ခွဲးတၢ်ယာ်အိၣ်လီၤ. အဝဲသ့ၣ်တမၤတၢ်နီတမံၤဘၣ် ဘၣ်ဆၣ်သနာ်က့ ဘၣ်က့ၤအးလီၤက့ၤတၢ်စုကဝဲၤလၢအဝဲသ့ၣ်တဖၣ်အအိၣ်န့ၣ်လီၤ. ဒီး PDF သ့ၣ်တဖၣ်န့ၣ် အဝဲသ့ၣ် တယၤလဲၣ် ကမၤယၤန့ၣ် မၤဘူၣ်မၤသ့ဝဲလဲၣ်နီၤ. အဝဲသုးမီၤစိရိၤသ့ၣ်တဖၣ်မ့ၢ်တူၢ်လိာ်အီၤဒ်န့ၣ်သနာ်က့န့ၣ်ဒီး အဝဲသုးမီၤစိရိၤအိၣ်လီၤတဲဝဲလီၤ. တုၤလၢနက့ၤမၤသပှၢ်တၢၢ်န့ၣ် 2008 တၢ်ဘျၢခိၣ်သ့ၣ်န့ၣ် အဝဲဟံးဃာ်ဒၣ်ဝဲဒ်န့ၣ်လီၤ. ဒီးကမၤဆူၣ်ပၢဆူၣ်ပၢဆူၣ်တၢ်န့ၣ်လီၤ. အဃိသတးသုးမီၤစိရိၤတဖုအံၤန့ၣ် မ့ၢ်တလီၤမၢ်ဘၣ်တမံၤန့ၣ် ထံကီၢ်မုာ်ခုၣ်တသ့ဘၣ်. အဃိသတးကလုာ်ဒူၣ်ခဲလၢာ်ခဲဆ့မ့ၢ်ဂ့ၤနီၤ အဝဲ PDF ခဲလၢာ်ခဲဆ့တမံၤသ့ၣ်ညါလၢသုးမီၤစိရိၤအံၤန့ၣ် မ့ၢ်အိၣ်ဒံးဒၣ်လၢကီၢ်ပယီၤန့ၣ် ထံကီၢ်တၢ်မုာ်တၢ်ခုၣ်တအိၣ်ဘၣ်. မ့ၢ်တဲဒၣ်လၢကဟ့ၣ် democracy ကအးလီၤက့ၤတၢ်စိကမီၤဆူ democracy စုပူၤဒၣ်လဲာ်န့ၣ် အဝဲသ့ၣ်အိၣ်ဒၣ်တဲဝဲလီၤ တမၤဝဲဘၣ်. အဝဲအဲၣ်ဒိးဟံးတၢ်စိတၢ်ကမီၤဒီးယုၢ်လီၤခီ ဖဲလၢအဂံၢ်ဘါမ့ၢ်လီၤစၢ်ဆၢကတီၢ်န့ၣ် အဝဲတဲဝဲဒ်န့ၣ်လီၤ. ဘၣ်ဆၣ်သနာ်က့ တုၤလၢနက့ၤမၤသကိးဒီးအဝဲဂံၢ်ဘါမ့ၢ်ဆူၣ်အီၤန့ၣ် အဝဲမၤနၢၤဒၣ်တၢ်လီၤ. အဃိသတးဒီး ကလုာ်ဒူၣ်ဖီၣ်စုကဝဲၤခဲလၢာ်ခဲဆ့မ့ၢ်ဂ့ၤ PDF ခဲလၢာ်ခဲဆ့ ကမျၢၢ်သ့ၣ်တဖၣ် ကမျၢၢ်သုးသ့ၣ်တဖၣ်ခဲလၢာ်ခဲဆ့မ့ၢ်ဂ့ၤ NUG ပဒိၣ်မ့ၢ်ဂ့ၤ ခဲလၢာ်ခဲဆ့န့ၣ် ဟ့ၣ်ဂံၢ်ဘါဒ်သိးဒီး အဝဲတၢ်လၢ သုးမီၤစိရိၤတဲန့ၣ် မ့ၢ်ဒၣ်လၢလံၣ်အီၣ်လီအီၤသုခီဖျိလၢအဂံၢ်ဘါလီၤစၢ်အဃိသတးဒီး မၤက့ၤတၢ်တသ့လၢၤဘၣ်အဃိသတးဒီး အဝဲသ့ၣ် ကတဲမုာ်သုဒ်သိး သုမ့ၢ်က့ၤမၤသကိးဒီးအဂံၢ်ဘါမ့ၢ်ဆူၣ်န့ၣ် ကမၤဒၢးကဒီးသုဒ်လီၢ်လီၢ်န့ၣ်လီၤ. အဃိသတးဒီး လၢအနံၣ် 70, 80 ဆၢကတီၢ်လံန့ၣ် ပတူၢ်ဘၣ်တ့ၢ်လံအဃိသတး ပကမၤသကိးလၢတၢ်အဲၣ်တၢ်ကွံပူၤတက့ၢ်.